လၢဂ့ၤ နၤလၢဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်တၢ်ကစီၣ်သ့ၣ်တဖၣ်တဘျီကဒီးနီၤ. တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ်, တၢ်ကစီၣ်တခါအံၤ KIC ကွဲးလီၤဝဲဒၣ်အခိၣ်တီနီၤ ကွဲးဝဲဒၣ်ဒ်အံၤ, တၢ်သုတဟဲခးအဝဲသ့ၣ်သုးကလၢၤတဂ့ၤအဂီၢ် ဘၣ်အိၣ်လၢတၢ်ပလီၢ်ပဒီအပူၤ, BGF ဂံၢ်ခီၣ်ထံးတၢ်ကစီၣ်စံးဝဲ. အဝဲအံၤန့ၣ်ဒီးမ့ၢ်ဝဲဒၣ်လၢ BGF တကပၤနီၤ အတၢ်ပာ်ဖျါထီၣ်ဝဲဒၣ်နီၤ ဘၣ်ဃးဒီးအသုဝဲအသုးကလၢၤနီၤ အတၢ်အိၣ်သးသ့ၣ်တဖၣ်န့ၣ်ဒီး တဲဝဲဒၣ်လၢ ဒ်သိးဒီးပှၤသုတဟဲခးသုဝဲတဂ့ၤ, ပှၤသုတဟဲခး ပှၤလၢလဲၤခးတၢ်ဒီး ဆိကမိၣ်သးကအိၣ်ဝဲဒၣ် ကညီသုးပာ်ဖှိၣ်သ့ၣ်တဖၣ်န့ၣ်လီၤ. မ့တမ့ၢ်တဖုဒီးကမ့ၢ်တဖု, ဒ်သိးဒီးပှၤသုတလဲၤခးအသုဝဲတဂ့ၤအဂီၢ်န့ၣ် တဲဝဲဒၣ်လၢအသုဝဲသ့ၣ်တဖၣ်သနာ်က့ဘၣ်အိၣ်ဝဲဒၣ်လၢတၢ်ပလီၢ်ပဒီအပူၤန့ၣ်လီၤ. အဝဲအံၤန့ၣ်ဒီး KIC ကွဲးလီၤဝဲဒၣ်တၢ်ကစီၣ်ခိၣ်တီဒ်န့ၣ်, ဝံၤဘျီန့ၣ်ဒီး မုၢ်နံၤမုၢ်သီလၢကွဲးလီၤဝဲဒၣ်တၢ်ကစီၣ်ခီန့ၣ် လါယူၤ 14 သီ 2023 နံၣ် KIC ကွဲးလီၤဝဲဒၣ်ဖဲတၢ်တနံၤညါအံၤန့ၣ်လီၤ. ကဲ တၢ်ကစီၣ်အခိၣ်တီဖီလာ်န့ၣ် ကွဲးဝဲဒၣ်ဒ်အံၤ, လၢကညီကီၢ်စဲၣ်အပူၤ ပယီၤသုးခးလီၤကျိဖးဒိၣ် လၢသဝီပူၤကိးမုၢ်နံၤဒဲး, ဒီးဒ်သိးတၢ်သုတဟဲခးအဝဲသ့ၣ်သုးကလၢၤတဂ့ၤစ့ၢ်ကီးအဂီၢ် ဘၣ်အိၣ်လၢတၢ်ပလီၢ်ပဒီအပူၤအဂ့ၢ်န့ၣ် သ့ၣ်ညါဘၣ်လၢဟီၣ်ကဝီၤသုးခိးကီၢ်ဆၢ BGF ဂံၢ်ခီၣ်ထံးကစီၣ်အအိၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ပာ်ဖျါထီၣ်လၢ BGF တကပၤနီၤ မ့ၢ်ပာ်ဖျါထီၣ်ဝဲဒၣ် တၢ်မ့ၢ်တၢ်တီဧါ, မ့တမ့ၢ်ဘၣ်ဃီန့ၣ် အဝဲဒၣ်တဲဝဲဒၣ်ဒ်သိးဒီးပကနၣ်ကမုာ်အဂီၢ်ခီဒုးတဲတဘၣ်ဘၣ်, ဘၣ်ဆၣ်နာ်က့ဒီးတၢ်ကစီၣ်န့ၣ်ဒုး ပာ်ဖျါထီၣ်ဝဲဒၣ်ဒ်န့ၣ်နီၤ. ဘၣ်မနုၤအဃိသတးလဲၣ်န့ၣ်ဒီး တၢ်မ့ၢ်တဲလိၤလိၤလၢပယီၤတကပၤသနာ်က့ အသုဝဲနာ်က့န့ၣ်ပျံၤတၢ်လီၤ, မ့ၢ်တဲလိၤလိၤပယီၤန့ၣ် ဘၣ်ဘျီပှၤလၢအအိၣ်လၢအဝဲ လၢသ့ၣ်ဘီဘိလၢန့ၣ်တကပၤနီၤ မုၢ်ခံမုၢ်နၤသုမ့ၢ်နၢ်ဟူကျိသီၣ်န့ၣ် ထုး ထုးကလးန့ၣ် အဝဲန့ၣ် တမ့ၢ်တၢ်ဒုးတၢ်ယၤဘၣ်နီၤ, အိၣ်ဒၣ်ပယီၤပျံၤတၢ်ခးလီၤကျိဖးဒိၣ်တၢ်လီၤ. ဘၣ်ယိၣ်ဝဲဒၣ်လၢပှၤကလဲၤထီၣ်အသုဝဲသ့ၣ်တဖၣ်တၢ်လီၢ်လၢမုၢ်ခံမုၢ်နၤန့ၣ်နီၤ အပျံၤလီၤအသး, အဃိသတးဒီးအသုဝဲယါလီၤကျိဖးဒိၣ်ကန့ၣ် ခးလီၤဝဲဒၣ်မးမးလီၤ. လၢ BGF တခီသနာ်က့ အသုဝဲသ့ၣ်တဖၣ်န့ၣ် ပျံၤတၢ်စ့ၢ်ကီးတဲဝဲဒၣ်ဒ်န့ၣ် ဘၣ်အိၣ်လၢတၢ်ပလီၢ်ပဒီအပူၤလီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ် ကွဲးကဒီးဝဲဒၣ်ဆူမဲာ်ညါဒ်အံၤနီၤ, တဲဝဲစးထီၣ်လၢလါမ့ၤတုၤလၢလါယူၤ 2 နွံတနွံန့ၣ် ပယီၤသုးခးလီၤကျိဖးဒိၣ်လၢသဝီပူၤ ကဘီယူၤဟဲခးလီၤတၢ် ဟဲအါထီၣ်အသိး KNLA သုးပာ်ဖှိၣ်တကပၤစ့ၢ်ကီး ဟဲခးလီၤတၢ်ဒီး drone sniper အဃိ ဒ်သိးတၢ်သုတဟဲခးအဝဲသ့ၣ်သုးကလၢၤတဂ့ၤအဂီၢ်န့ၣ် ဘၣ်ခးပျံၤခးဖုးကျိဖးဒိၣ် ကိးမုၢ်နံၤဒဲးအဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. အဝဲအံၤန့ၣ် ပှၤလၢအပာ်ဖျါထီၣ်တၢ်န့ၣ်ဒီး တၢ်ကစီၣ်တဲဝဲဒၣ်လၢ BGF လီၤ. တဲဝဲဒၣ်လၢပယီၤသုးန့ၣ်ဒီး ခးလီၤဝဲဒၣ်တၢ်လၢကျိဖးဒိၣ် ဝံၤဘျီန့ၣ်ဒီး ဟဲအါထီၣ်အဃိလၢကီၢ်သူလ့ၤ KNLA အသုးတကပၤသနာ်က့ အသုဝဲသ့ၣ်တဖၣ်န့ၣ် ဘၣ်ဟူးဂဲၤဆူၣ်ထီၣ်ဝဲဒၣ်စ့ၢ်ကီး သူဝဲဒၣ် drone ဒီး sniper သ့ၣ်တဖၣ် အဃိသတးဒီးန့ၣ်ဒီး အသုဝဲသ့ၣ်တဖၣ်န့ၣ်ဒီး ဘၣ်ပျံၤတၢ် ဝံၤဘျီန့ၣ် အဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ် ပယီၤသုးန့ၣ် အဝဲသ့ၣ်ခးလီၤကျိဖးဒိၣ် အစှၤကတၢၢ်သၢဖျၢၣ်လွံၢ်ဖျၢၣ်ကိးမုၢ်နံၤဒဲးလီၤ. မုၢ်ဆါခီ နာ်က့ ခးပိၢ်ထီၣ်ကျိမးမးလီၤ. မ့ၢ် drone မ့ၢ်ပိၢ်ကဟဲလီၤတဲာ်လၢအဖီခိၣ်ဧါန့ၣ် ပဘၣ်အိၣ်ခိးကွၢ်စူၣ်လၢတၢ်ကျိၤပူၤမ့ၢ်နီၤ. ပဝဲ BGF စ့ၢ်ကီး ဒ်သိးပှၤသုတဟဲခးပသုးကလၢၤတဂ့ၤအဂီၢ်န့ၣ် ပဘၣ်မၤဒ်န့ၣ်မ့ၢ်နီၤ. ခီဖျိပှၤဟဲခး ပှၤဟဲခးကစီၤဟုၣ်ပှၤဒီး sniper အိၣ်အဃိ ဖဲသုးကလၢၤပူၤအံၤ နဟးထီၣ်လၢအံၤလၢန့ၣ်မးတဘူၣ်လၢၤဘၣ်အဂ့ၢ်န့ၣ် ကြုတု နွါဆါကိ BGF ဂံၢ်ခီၣ်ထံးတၢ်ကစီၣ်စံးဝဲန့ၣ်လီၤ. အခီပညီန့ၣ် အဝဲပာ်ဖျါထီၣ်ဝဲဒၣ်လၢတဲဝဲပယီၤသုးန့ၣ် ခးလီၤတၢ်တနံၤန့ၣ် သၢဖျၢၣ်လွံၢ်ဖျၢၣ်ကိးမုၢ်နံၤဒဲးလီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး မုၢ်ဆါခီသနာ်က့တဲဝဲ ပယီၤသုးသ့ၣ်တဖၣ်န့ၣ် ခးပိၢ်ထီၣ်ကျိမးမးလီၤ. ဒ်သိးဒီးယတဲန့ၣ်လီၤ အယီၤကၢ်လၢာ်လံအိၣ်လၢ ပှၤကဆူးပှၤကတ့ၢ်န့ၣ် ပျံၤတၢ်ဖုးတၢ် ဒ်သိးဒီးပှၤသုတဟဲမၤဘူးအီၤတဂ့ၤန့ၣ် မၤသီၣ်မၤသဲတၢ်မးမးလီၤ. ဒ်သိးဒီး ပကတဲတ့ၢ်မးလၢ ပညါဘီၣ်လၢညါခါနီၤ ပဟးဃုအီၣ်တၢ်လၢပှၢ်ပူၤလၢထံနၢ်လၢထံခံ ပမ့ၢ်ပျံၤတၢ် ပမ့ၢ်နၢ်ဟူတၢ်လီၢ်ဝဲန့ၣ် တၢ်မုၢ်ဃၢ်လီၤတၢ်န့ၣ် ပှၤပမၤသီၣ်ကလုၢ်ဒိၣ်မး ပှၤကိးပသူတဲတၢ်သီၣ်ဒိၣ်ကတၢၢ် အခီပညီန့ၣ် မၤသီၣ်တၢ်ကန့ၣ်န့ၣ် မၤသီၣ်ကလုၢ်န့ၣ် ပကတဲတ့ၢ်မး ဒ်သိးဒီးမၤဆူၣ်ထီၣ်နီၢ်ကစၢ်သးတၢ်လီၤ. နီၢ်ကီၢ်န့ၣ် ပျံၤတၢ်ကသံဃီ ကိးပသူပၠး ကိးမၤဒိၣ်ပၠးကလုၢ်လၢထံကျိပူၤလၢမုၢ်နၤခီန့ၣ် ကစၢ်န့ၣ်ထိၣ်ကံၣ်ထီၣ်မးရၤရၤရၤကလီကလီ ဆိနၤတမ့ၢ်ထဲယၤတဂၤဘၣ် ပှၤလၢ အပျံၤတၢ်လၢမုၢ်နၤခီန့ၣ် ဒ်သိးယၤအိၣ် ယဆိကမိၣ်သးဟးကနၣ်ဟ့ၣ်တၢ်လီၢ်တတီၤဒုး ပျံၤထီၣ်တၢ်လံဒီး ကိးဖးကိးမၤသီၣ်ကလုၢ်ပှၢ် ဒူဃုာ်ကလာ်လီၤ. နီၢ်ကီၢ်မ့ၢ်ဝဲလဲၣ် ဒူဃုာ်ဒီးထိၣ်ကံၣ်ထီၣ်ရုရုကလာ် ပယီၤသနာ်က့ဒ်န့ၣ် အဃိသတးဒီး တဲဝဲဒၣ်ပယီၤမၤဝဲဒၣ်ဒ်န့ၣ်အဃိန့ၣ် BGF သ့ၣ်တဖၣ်သနာ်က့တဲဝဲဒၣ် ပဘၣ်မၤကန့ၣ်က့ၤတဲဝဲ ပဘၣ်မၤကန့ၣ်က့ၤ ခီဖျိလၢပယီၤခးလီၤတၢ်တနံၤသၢထံၣ်လွံၢ်ထံၣ်န့ၣ် နနာ်က့နဘၣ်ခးလီၤက့ၤ ဘၣ်ခးလီၤ ဘၣ်မနုၤအဃိသတးလဲၣ် တဲဝဲဒၣ်မ့ၢ် အဝဲ အသူလ့ၤအသုးသ့ၣ်တဖၣ်န့ၣ် ကသူဝဲဒၣ် drone ကဟဲတၢၤလီၤမ့ၣ်ပိၢ်လၢနခိၣ်ကဒိပှၢ်ကံလဲၣ် တဲတဘၣ်ဘၣ်တဲဝဲ အဃိသတးန့ၣ် ပှၤအိၣ်လၢတၢ်ပျံၤတၢ်ဖုးလီၤ ဘၣ်ခိးကွၢ်စူၣ်တၢ်လၢတၢ်တရူး လၢအဝဲ တၢ်တိာ်ပူၤမး လၢအဝဲအသုးကၠီၤမုၢ်ဂၤအပူၤန့ၣ် ထီဘိလီၤ တဲဝဲဒၣ်ဒ်န့ၣ် အဃိသတးဒီးအဝဲန့ၣ်ဒီး တဲဝဲဒၣ် ကရုတု ဝံသးစူၤ နွါဆါကိ BGF ဝံခီၣ်ထံးတၢ်ကစီၣ်စံးဝဲ တဲဝဲဒၣ်ဒ်န့ၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ ဖဲအပူၤကွံာ်လါမးၡး လါအ့ဖြ့ၣ် ဒီးလါမ့ၤအခါန့ၣ် လၢခိခိၣ်ဒူသဝီတဖၣ်အပူၤန့ၣ် ပှၤလၢအတူၢ်လိာ်သုးမီၤစိရိၤ ဒီးသုးမီၤစိရိၤပၢပြးသဝီသးပှၢ်တဖၣ် တဲဃာ်ဝဲလၢ KNLA သုးပာ်ဖှိၣ်မ့ၢ်မၤဒုးယၤတၢ်ဟူးတၢ်ဂဲၤန့ၣ် မၢပှၤဟ့ၣ်ပယီၤသုးတၢ်ကစီၣ်အဃိ KNLA PDF သုးပာ်ဖှိၣ်မ့ၢ်ဟဲလၢသဝီပူၤန့ၣ် ခီဖျိပှၤဟ့ၣ်ပယီၤသုးတၢ်ကစီၣ်အဃိ ပယီၤသုးခးလီၤကျိဖးဒိၣ်လၢသဝီပူၤအဂ့ၢ်န့ၣ် စံးဝဲန့ၣ်လီၤ. တၢ်လီၢ်တၢ်ကျဲန့ၣ် ဝံသးစူၤတဲဝဲလါမးၡး လါအ့ဖြ့ၣ် ဒီးလါမ့ၤ တၢ်လီၢ်တၢ်ကျဲလၢဒူသဝီ လၢအတူၢ်လိာ်ဝဲဒၣ်ပယီၤသုးပၢပြးသ့ၣ်တဖၣ် ခီပညီပှၤလၢအဲၣ်ဒိးကဲဝဲဒၣ်ပယီၤအပျဲၢ် ပယီၤအကုၢ် ပှၤလၢအဲၣ်ဘၣ်ပယီၤသုးသ့ၣ်တဖၣ် အသုဝဲသ့ၣ်တဖၣ်န့ၣ်ဒီး မ့ၢ်ထံၣ်ဝဲဒၣ် KNLA သုးပာ်ဖှိၣ်သ့ၣ်တဖၣ် ဒီး PDF သ့ၣ်တဖၣ်န့ၣ် အဝဲ report ထီၣ်ဝဲဒၣ်လၢအပၢ်ပယီၤအိၣ် တဲဝဲဒၣ်လၢ ပှၤသ့ၣ်တဖၣ်ဟဲလံ ထဲန့ၣ်လီၤ တဲဝဲဒၣ် ထဲန့ၣ်လီၤ မ့ၢ်နၢ်ဟူဝဲဒၣ်လၢကီၢ်သူလ့ၤအသုး ဒီး PDF သ့ၣ်တဖၣ်ပၢၢ်ထီၣ်လံန့ၣ်န့ၣ် တဲဘၣ်ဝဲဒၣ်ပယီၤန့ၣ် အပယီၤ direct လဲၣ် ခးလီၤဝဲဒၣ်ကျိဖးဒိၣ်ပူၤလၢသဝီလၢ တၢ်တဲလီၤ တၢ်တဲကျၢၤတဖျၢၣ်န့ၣ် အပူၤတထံၣ်ဃီဆွံဆွံကလာ် ဒီး မၤဘၣ်ဝဲလဲၣ် နအိၣ်လၢသဝီပူၤ နတဲပၠးပယီၤ ပယီၤခးလီၤဝဲဒၣ်နသဝီပူၤဒီး အဝဲန့ၣ်နတလိၣ်တဲလၢၤဘၣ်. ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ ခီဖျိတၢ်ဂ့ၢ်အံၤအဃိ ပှၤသဝီဖိသံဘၣ်ဒိဘၣ်ထံး ဟံၣ်ဃီဟးဂူာ်ဟးဂီၤဝဲ ဒီးပှၤလၢအဟ့ၣ်ပယီၤသုးတၢ်ကစီၣ်သ့ၣ်တဖၣ်အံၤ ခီဖျိကမျၢၢ်သ့ၣ်ညါလၢအဟ့ၣ်တၢ်ကစီၣ်အဃိ လီၢ်ခံန့ၣ် အဝဲသ့ၣ်ပျံၤလီၤအသး လဲၤစံၣ်အိၣ်ခူသူၣ်လၢပယီၤသုးတၢ်လီၢ် အိၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဃိသတးန့ၣ် ခီဖျိလၢပှၤလၢအကဲဝဲဒၣ်ပယီၤအတၢ်မဲာ်ချံ ပှၤလၢအအဲၣ်ဘၣ်ပယီၤသုးသ့ၣ်တဖၣ် သဝီသးပှၢ်သ့ၣ်တဖၣ်န့ၣ်သုန့ၣ် ခီဖျိလၢအဝဲအတၢ်တဲဘၣ်ဝဲဒၣ်ပယီၤသုး လၢကီၢ်သူလ့ၤသုးသ့ၣ်တဖၣ်အတၢ်ဟူးတၢ်ဂဲၤအဃိန့ၣ်ဒီး ဒီးပယီၤသုးန့ၣ် တထံၣ်ဃီ တူၢ်လိာ်ဝဲဒၣ်တထံၣ်ဃီလၢခးလီၤကဒါဝဲကျိဖးဒိၣ် လၢဒူသဝီပူၤ လၢပှၤတဲဘၣ်အီၤလၢပယီၤသုး ဝံသးစူၤ လၢကီၢ်သူလ့ၤသုးဟဲအလီၢ်န့ၣ် ခးလီၤဝဲဒၣ်ကျိဖးဒိၣ် ခီဖျိလၢခးလီၤဝဲဒၣ်ကျိဖးဒိၣ်အဃိန့ၣ် ဘၣ်သံဘၣ်ဒိဘၣ်ထံးဝဲဒၣ်ပှၤသဝီဖိသ့ၣ်တဖၣ်အိၣ် ပှၤဒၢးပှၤလီၢ်သ့ၣ်တဖၣ်န့ၣ် ဟးဂူာ်ဟးဂီၤအိၣ်ဝဲဒၣ်စ့ၢ်ကီး အဃိသတးဒီးန့ၣ် ပှၤဒုးကဲထီၣ်ဝဲဒၣ်တၢ်သူၣ်မံတၢ်သးတမုာ်ဘၣ် လၢပှၤသဝီဖိသ့ၣ်တဖၣ်အဖီခိၣ်ဖးဒိၣ်ညါ ခီဖျိလၢနထးခိၣ်တဂ့ၤဘၣ်အဃိန့ၣ် ပဒၢးပလီၢ်ဟးဂူာ်ဟးဂီၤ ခီဖျိလၢနထးခိၣ်တဂ့ၤဘၣ်အဃိသတးန့ၣ် ပပုၢ်ပဝဲၢ်ပဘူးပတံၢ် ပမိၢ်ပပၢ်ပသွံၣ်ပညိၣ် ဘၣ်သံဘၣ်ဒိဘၣ်ထံး ခီဖျိလၢနဃိလီၤ. အဃိသတးပှၤသ့ၣ်တဖၣ်န့ၣ် ပှၤတဲဝဲဒၣ်လၢခံပျံၤတၢ်န့ၣ် လဲၤအိၣ်ခူသူၣ်လၢပယီၤသုးကလၢၤပူၤအိၣ်စ့ၢ်ကီးဝဲဒၣ် ဒွးဝဲဒၣ်မ့ၢ်အိၣ်လၢပယီၤသုးကလၢၤဒီး ကဟ့ၣ်အီၤတၢ်ကဟုကယာ်ဒီးတၢ်ဘံၣ်တၢ်ဘၢန့ၣ်န့ၣ်လီၤ. မ့ၢ်တုၤလၢနဒိးသူနသးလၢမုၣ်ကီၤလံၢ်ပယီၤအိၣ်ဘျီန့ၣ် လီၤတံၢ်လီၤ ပယီၤမုၣ်ကီၤလံၢ်သူနၤသ့လီၤ ဘၣ်နီတမံၤဘၣ်. လၢခံမ့ၢ်သူနၤလၢနကဘၣ် အဝဲ နဟုးဖၢလိာ် ပှၤမ့ၢ်ကဲထီၣ်န့ၢ်နၤဒီးပိာ်လွံၢ်ဖျၢၣ်ယဲၢ်ဖျၢၣ် ပှၤမ့ၢ်မၢနလဲၤဆူၣ်ဘၣ်အဝဲလၢခံနကသ့ၣ်ညါလီၤနသး. ဝံၤဘျီန့ၣ် အဝဲဒၣ်ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ်ဖဲလါမ့ၤအခါန့ၣ် ပယီၤသုးခးလီၤကျိဖးဒိၣ် ဘၣ်ဝဲကမျၢၢ်ပှၤဟံၣ်ပှၤဃီအဃိ လၢသဝီဖိကဒဲကဒဲအဘၢၣ်စၢၤန့ၣ် မ့ၢ်မတၤဟ့ၣ်ပယီၤသုးတၢ်ကစီၣ်လဲၣ်န့ၣ် ပှၤသ့ၣ်ညါခဲလၢာ်လီၤ. အဃိပှၤသဝီဖိလၢအဟ့ၣ်ပယီၤသုးအတၢ်ကစီၣ်တဖၣ်န့ၣ် အဝဲသ့ၣ်အိၣ်လၢသဝီပူၤတဘူၣ်လၢၤဘၣ်. ဒီးနအိၣ်မ့ၢ်ဘူၣ်ဒီး ယဆိကမိၣ်နသးသမူတထီလၢၤဘၣ်တၢ်တခါန့ၣ် ဝံၤဘျီန့ၣ် တဲဝဲဒၣ်လၢလဲၤစံၣ်အိၣ်လၢဝ့ၢ်ပူၤလၢာ်လံ ခီဖျိအဝဲသ့ၣ်ဟ့ၣ်ပယီၤသုးတၢ်ကစီၣ်အဃိ ပယီၤသုးက့ၤခးလီၤကျိဖးဒိၣ်လၢသဝီပူၤ ပှၤသံဘၣ်ဒိဘၣ်ထံး ပှၤဟံၣ်ဃီ ပှၤကရၢၢ်ဟးဂီၤ ဘျီအဝဲသ့ၣ်နာ်က့ ဆဲးဟ့ၣ်ပယီၤသုးတၢ်ကစီၣ်တဘူၣ်လၢၤဘၣ်. မ့ၢ်ဝံၤအဝဲသ့ၣ်လဲၤစံၣ်အိၣ်လၢပယီၤသုးတၢ်လီၢ်, လဲၤစံၣ်အိၣ်လၢဝ့ၢ်ပူၤဒ်န့ၣ်မ့ၢ်နီၤ. အဂ့ၢ်န့ၣ် ကီၣ်ကးသဝီဖိတဂၤစံးဝဲန့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ်အဲၣ်ဘၣ်ပယီၤ, အဲၣ်ဘၣ်ပယီၤဒီးမၤဝဲဒၣ်ဒ်သိးဒီးပယီၤတၢ်ဘၣ်သး, လၢခံဘျီန့ၣ်ဒီး ပျံၤလီၤက့ၤအကစၢ်သးဒၣ်ဝဲ, ပျံၤလီၤက့ၤအကစၢ်သးဒၣ်ဝဲဒီး အိၣ်က့ၤလၢဒူပူၤလၢသဝီပူၤတဘူၣ်လၢၤဘၣ်, လဲၤစံၣ်အိၣ်လၢပယီၤသုးကျါတနီၤ, လဲၤစံၣ်အိၣ်က့ၤလၢခူပူၤဝ့ၢ်ပူၤတနီၤ, လၢခံဘျီန့ၣ်ဒီး ဟ့ၣ်က့ၤဝဲဒၣ်ပယီၤသုးတၢ်ကစီၣ်တဘူၣ်လၢၤဘၣ်န့ၣ်လီၤ. ပှၤသ့ၣ်တဖၣ်အံၤ ဆိကမိၣ်သးမ့ၢ်အိၣ်ဘၣ်ဖုးလၢတၢ်ကိးပူၤလၢစကဲယၤ လၢဝ့ၢ်တကူၣ်အတၢ်ပၢလၢန့ၣ်တပၤဒီး ဆိကမိၣ်သး ပှၤကျဲၤကွီၤယံာ်ထးလံအသး PDF လၢန့ၣ်တပၤန့ၣ် ပှၤဘူၣ်မး, ဘူၣ်မး, ဘၣ်တဘၣ်ပှၤလဲၤကွံထီၣ်လၢမုၢ်နၤဟီ ပှၤတီသံတသ့ၣ်ကုာ်တးတးလီၤ ယဆိကမိၣ်. အဃိသတးဒီးအတၢ်အံၤန့ၣ် ကိးညါ အသုဝဲသ့ၣ်တဖၣ်န့ၣ် စံၣ်ချ့လီၤ. စံၣ်မ့ၢ်တချ့ဘၣ်ဒီး ယဆိကမိၣ်သးတယံာ်ဘၣ် ပှၤကွံပှၤတီ ပှၤတမၤလၢကျိချံဘၣ် ပှၤဒ်အံၤမ့ၢ်န့ၣ် ပှၤဖီၣ်မ့ၢ်ချုးဒီး ပှၤမ့ၢ်တကူၣ်ကိးဘၣ်ဒီး ပှၤတီသံလီၤ အိၣ်ဒၣ်ဝဲန့ၣ်လီၤ ယဆိကမိၣ်. ကဲလၢအကတၢၢ်န့ၣ်ဒီး တၢ်ကစီၣ်ကွဲးဝဲဒၣ်ဒ်အံၤ, တကီၢ်ခါခဲအံၤ လၢ KNU သုးက့ဃုဟီၣ်ကဝီၤ ကီးတရံး မၠၣ်ဝတံၤ နိၣ်တကီၢ် ကြုးတုၢ် ဃိၣ်သၢဖျၢၣ် ဂီၤလ့ၤ ဟီၣ်ကဝီၤတဖၣ်အပူၤန့ၣ် တၢ်ဒုးဆဲးကဲထီၣ်ဒံးဝဲ ဒီးခီဖျိပယီၤသုးခးလီၤကျိဖးဒိၣ်အဃိ လီၢ်ကဝီၤကမျၢၢ်အဂၤ 30000 ဘျဲၣ် ဘၣ်ဟးဃ့အိၣ်ဒံးအဖၢမုၢ် အဂ့ၢ်န့ၣ် ပှၤမၤစၢၤပှၤဃ့ၢ်မှံဟးဖျိးတဖၣ်စံးဝဲအသိး သ့ၣ်ညါဘၣ်န့ၣ်လီၤ. အဝဲအံၤန့ၣ်ဒီး လၢသုးက့ဃုဟီၣ်ကဝီၤတကပၤ တၢ်လီၢ်တၢ်ကျဲန့ၣ် ကိးဖျါထီၣ်ဝဲ ကီးတရံး မၠၣ်ဝတံၤ နိၣ်တကီၢ် ကြုးတုၢ် ဃိၣ်သၢဖျၢၣ် ဂီၤလ့ၤ တၢ်သ့ၣ်တဖၣ်န့ၣ် တဲဝဲဒၣ်ခီဖျိလၢပယီၤသုးခးလီၤတၢ် တၢ်ဒုးကဲထီၣ်ဒံးဝဲအဃိ ပှၤကမျၢၢ်န့ၣ် အဂၤ 30000 ဘျဲၣ် ဘၣ်စံၣ်ဒံးဒၣ်တၢ်အဖၢမုၢ် တဲဝဲဒၣ်ဒ်န့ၣ် ပှၤလၢအမၤစၢၤပှၤဃ့ၢ်မှံဟးဖျိးသ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. အဃိသတးဒီးန့ၣ်ဒီး ဘၣ်တဘၣ်ဘၣ် လၢသုးက့လၢတၢ်လီၢ်ကိးတီၤဒဲးဃၣ်ဃၣ် ပှၤစံၣ်တၢ်ဒုး ပှၤစံၣ်ပယီၤသ့ၣ်တဖၣ်အိၣ်တၢခံသၢဒီးအိၣ် ဃုဒီးအိၣ် လၢယဲၢ်တကပၤန့ၣ် ယဆိကမိၣ်အိၣ်တနီၤစ့ၢ်ကီး. အဃိသတးဒီးအဝဲန့ၣ်ဒီးမ့ၢ်ဝဲဒၣ် တနၤညါအံၤ အတၢ်ကစီၣ် လၢအဝဲဒၣ် KIC post လီၤဝဲဒၣ်ဒီးယဟဲဖးပၠး ဒုးသ့ၣ်ညါဒုးထံၣ်ဒုးနၢ်ဟူ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. အဝဲန့ၣ်ဒီးတၢ်ဂ့ၢ်တၢ်ကျိၤန့ၣ် ဒ်သိးဒီးယတဲမုၢ်ကီးန့ၣ်လီၤ. လၢ BGF တကပၤန့ၣ်ဒီး အဝဲ အိၣ်ဒီးတၢ်ဘၣ်ယိၣ်ဘၣ်ဘီလၢပှၤကလဲၤခးအသုဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.